ကဒီးတဘျီဒီး ဂိၢ်မီၢ်တကိး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤ, တၢ်ကစီၣ်တခါအံၤ Thairath Online ပာ်လီၤဝဲဒၣ် 3 နၣ်ရံၣ်ဘျဲၣ်အပူၤကွံာ် လၢကၠီၣ်တဲၣ်ကျိာ်န့ၣ် ကွဲးဝဲဒၣ်ကအံၤ พระบรมราชโองการโปรดเกล้าแต่งตั้งพลโทบุญศรีภาคกลาง เป็นนายทหารราชองครักษ์พิเศษ เริ่ม 1 ตุลา 68 เป็นต้นไป အဝဲန့ၣ်ပယၤဘၣ်လီၤ. အဝဲဒၣ်မ့ၢ်ဝဲဒၣ်သုးခိၣ်လၢအလုၢ်ဒိၣ်ပှ့ၤဒိၣ်တဂၤနီၤ လၢသုးဟီၣ်ကဝီၤခံ လၢအမၤနၢၤဝဲဒၣ် Cambodia န့ၣ် ဒီးတနံၤညါတၢ်ဒုးထီၣ်ကဒီး တၢ်ခးလိာ်သးအိၣ်ထီၣ်ဘၣ်ဆၣ်သနာ်က့ บุญศรีภาคกลาง ဝဲဒၣ် အဝဲဒၣ် ပတဲဒ်လဲၣ်နီၤ အဝဲနံၣ်ပှဲၤထီၣ် 60 လံဒီး အဘၣ်ဟးထီၣ်န့ၣ် တမ့ၢ်လၢအမူအဒါဘၣ် ပှၤဖီၣ်မူဖီၣ်ဒါဟဲထီၣ်က့ၤလၢခံဂၤတဂၤ အဃိန့ၣ် တၢ်ဒုးန့ၣ်ကဲထီၣ်ကဒီးဝဲဒၣ် ပတတဲလၢၤဘၣ်တၢ်တခါန့ၣ် ယတဲလၢမုၢ်ကီၢ်တချံပျ့ၤ ဘၣ်ဆၣ်သနာ်က့ ကၠီၣ်တဲၣ်ကျိာ်စံးဝဲဒၣ်တၢ်လၢ พระบรมราชโองการ န့ၣ် စီၤပၤအတၢ်ကလုၢ် နီၤ တီၣ်ထီၣ်ဝဲဒၣ် พลโท บุญศรีภาคกลาง လၢအမ့ၢ်ဝဲ แม่ทัพภาคที่ 2 လၢအပူၤကွံာ်န့ၣ် လၢသုးကလၢၤလီၢ်ခံန့ၣ် ကဲဝဲဒၣ် ပှၤဂၢၢ်စီၤပၤအသးသမူအခိၣ်ဖးဒိၣ်တဂၤ special လီၤဝဲအံၤနီၤ အဝဲဒၣ်အလီၢ်လၤမူဒါန့ၣ် ကဘၣ်ကဲဝဲဖဲ 1 တုလါ ဖဲ October လါထီၣ် 1 သီ 2025 န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒ်န့ၣ်တကးကီဘၣ် တၢ်ကစီၣ်တခါအံၤ မ့ၢ်ဟဲထီၣ်န့ၣ်လီၤတံၢ်လီၤ. 27 သီ 9 လါ website ราชกิจจานุเบกษา အဝဲတၢ်လၢ ราชกิจจานุเบกษา န့ၣ် တၢ်ကစီၣ်လၢနီၢ်ပူၤသ့ၣ်တဖၣ် နီၢ်ပူၤ နူထီပြါသါအတၢ်ကစီၣ်သ့ၣ်တဖၣ် ပာ်ဖျါထီၣ်ဝဲဒၣ်လၢ စီၤပၤအိၣ်ဒီးတၢ်ကလုၢ် ဟ့ၣ်လီၤဝဲဒၣ်တၢ်ကလုၢ် လၢသုးခိၣ်သ့ၣ်တဖၣ် လၢအဝဲဒၣ် နံၣ်ပှဲၤထီၣ် 60 မ့ၢ်ဂ့ၤ တပှဲၤဘၣ်မ့ၢ်ဂ့ၤ ဒီးသုးခိၣ်အပတီၢ်တမီၢ်န့ၣ်န့ၣ် အတၢ်လဲၤခီဖျိသ့ၣ်တဖၣ်န့ၣ် ပာ်ထီၣ်ဝဲဒၣ်လၢကဂၢၢ်ဝဲဒၣ်စီၤပၤသးသမူ 38 ဂၤ သုးခိၣ်ဖးဒိၣ် ဒီပုၢ်ဝဲၢ်သ့ၣ် အဝဲပသ့ၣ်ညါတဘျီဃီလၢ စီၤပၤနာ်က့ အိၣ်ဒီးတၢ်ဒီသဒၢလိာ်သး ဘၣ်မတၤဒ်လဲၣ် Cambodia အတၢ်ကူၣ်တလိၤဘၣ်နၤဧၢ, Cambodia လီၤဆီလၢတရူးလီၤဆီအတၢ်ကူၣ်တလိၤဘၣ်. အဃိန့ၣ် နူထီပြါသါလၢလိၣ်လၢပာ်န့ၣ် ဘၣ်ဒီသဒၢလီၤဆိဝဲဒၣ်အလိၣ်အပာ်တစဲးဖိ, ဃုထၢထီၣ်ဝဲသုးခိၣ်ဖးဒိၣ်သ့ၣ်တဖၣ်အံၤ, ယကဖးဝံၤဒီပုၢ်ဝဲၢ်လၢအမံၤ, ယကဖးလၢအချ့ချ့လီၤနီၤ, အဝဲဒၣ်ကွဲးလီၤဝဲဒၣ် นายทหารสัญญาบัตร เหล่าทหารบก จำนวน 27 นาย 27 ဂၤ, ဘၣ်ဃးလၢသုးခိၣ်လၢဟီၣ်ခိၣ်ဒ့တကပၤနီၤ, အဝဲဒၣ် 27 ဂၤ, ယတဖးညီလၢအမံၤဘၣ်နီၤ, လၢမ့ၢ်ဖးဒီးအထီဃီလီၤလီၤ, လၢအကျါန့ၣ် ပၣ်ဝဲဒီး บุญศรีภาคกลาง အဝဲဒၣ်မ့ၢ်ဝဲသုးက့ သုးကလၢၤခံအခိၣ်တဂၤလၢအဒိးန့ၢ်တၢ်မူဒါလၢအရ့ဒိၣ်ကတၢၢ်နီၤ, องครักษ์พิเศษ ကၠီၣ်တဲၣ်သူတၢ်ကတိၤ, အခီပညီမ့ၢ်ပှၤပၢၤစီၤပၤသးသမူ စီၤပၤလဲၤဖဲလဲၣ် ကဘၣ်ပိာ်စီၤပၤခံ, လီၤတံၢ်လီၤအဝဲဒၣ်န့ၣ် အဝဲဒၣ်ကပၣ်ဒီးအပျဲကဘၣ်ပၣ်, ကဘၣ်ဂၢၢ်စီၤပၤသးသမူ, တဂၤတကးဘၣ် လၢသုးတကပၤန့ၣ် ပာ်ထီၣ်ဝဲဒၣ် 27 ဂၤ, ကဖးဂ့ၤဒီပုၢ်ဝဲၢ်ဘၣ်နီၤ, အမံၤန့ၣ် မ့မ့ၢ်လၢ သုးလၢကဘီပူၤလၢပီၣ်လဲၣ်ပူၤန့ၣ် ပာ်ထီၣ်ဝဲဒၣ်ဃုဂၤ သုးခိၣ်လဲၤလဲၤလီၤ. အဝဲတၢ်ဒိၣ်စီၤပၤကစၢ်ပာ်ထီၣ်ဝဲဆဲးလီၤမံၤလီၤနီၤ. ဒီးမ့မ့ၢ်ဒီးလၢ ပကတဲယလဲၣ် ပၢၤကီၢ်တမျၢ်နီၤ, ပၢၤကီၢ်တကပၤ ယ့သါတကပၤအခိၣ်န့ၣ် ပာ်ထီၣ်ဝဲဒၣ်သၢဂၤ, အခီပညီပှၤတဒူၣ်အံၤန့ၣ် ဖဲတၢ်ဒိၣ်စီၤပၤလဲၤတၢ်တပူၤလၢ်လၢ်န့ၣ် အဝဲဒၣ်ကဘၣ်ပိာ်ဝဲတၢ်ဒိၣ်စီၤပၤခံ ကဘၣ်ရဲၣ်ကျဲၤစ့ဝဲဒၣ်ကျဲမုၢ်ကျဲဘိ, ဒီးကဘၣ်အိၣ်ဒီးတၢ်ဘံၣ်တၢ်ဘၢခဲလၢာ်ခဲဆ့. ယမ့ၢ်ဖးမံၤဒီး အကထီတလၢအဂၤအါ, မ့မ့ၢ်လၢ พลโท บุญศรี ภาคกลาง အခါအံၤဒီးလၢတၢ်ကစီၣ်ဒီးပှၤပာ်ထီၣ်နီၤလၢ พลเอก အပတီၢ်လံနီၤ. အခီပညီပှၤဟ့ၣ်ထီၣ်အလီၢ်အလၤအပတီၢ်လံနီၤ, လၢ พลเอก အပတီၢ်လံ. ခီဖျိလၢအဝဲဒုးနၢၤဝဲဒၣ်ကၤဖူဆါ ဒီးဂုာ်န့ၢ်က့ၤဝဲကီၢ်ကၠီၣ်တဲၣ်အဟီၣ်ကဝီၤလီၢ် 20 တီၤ, တၢ်လီၢ်အတီၤ 20 အဝဲဒၣ်စီၤပၤပာ်အီၤလၢပှၤ အရ့ဒိၣ်ကတၢၢ်လၢကဂၢၤစီၤပၤအသးသမူ. အဃိသတးန့ၣ် တၢ်ဂ့ၢ်အဓိကအဝဲန့ၣ် ယကဟဲတဲတၢ်ဂ့ၢ်ဝဲလၢနီၢ်ကီၢ်န့ၣ်, ဘၣ်ဆၣ်သနာ်က့နီၤ, တၢ်ပာ်ထီၣ်န့ၣ်အိၣ်ဝဲဒၣ်သုး လၢဟီၣ်ခိၣ်ဒ့န့ၣ် 27 ဂၤနီၤ, ဒီးသုးလၢ ထးရူမး လၢပီၣ်လဲၣ်ပူၤန့ၣ် ဃုဂၤ, ယကကွၢ်တၢ်ဟးကးထံၣ်နီၤ, တၢ်ဟးကးဃီဒီး ပာ်ယဲၢ်နီၢ်ကီၢ်န့ၣ်နီၤ, ชั้นสัญญาบัตร တၢ်ဟးကးန့ၣ်ခံဂၤ, သုးလၢမူဒီခိၣ် လၢနီၢ်ကဘီယူၤသ့ၣ်တဖၣ်န့ၣ် သုးခိၣ်လဲၤလဲၤလီၤခံဂၤ, တစှၤဂၤဘၣ်. ပမ့ၢ်ကွၢ်က့ၤ 27 နီၤ, 28, 29, 30, 31, 32, 33, 34, 35, 35 ဂၤ, 35 ဒီးပၢ်ဒီးပၢၤကီၢ်န့ၣ်သၢဂၤ, 35, 36, 37, 38 ဂၤ, 38 ဂၤလၢတၢ်ဂၢၤစီၤပၤအသးသမူ အဝဲဒၣ်အံၤ ဘၣ်သ့ၣ်ညါလၢနူၢ်ထီၣ်ပြးသးသ့ၣ်ညါဝဲတၢ်ကီတၢ်ခဲန့ၣ်လၢကကဲထီၣ်သး, ဘၣ်မတၤဒုလဲၣ် ပှၤဆ့ကၤဂီၤသ့ၣ်တဖၣ်န့ၣ် ဟူးဂဲၤဝဲဒၣ်အါဒိၣ်မး, တမ့ၢ်ထဲလၢတၢ်ဒုးလၢ Cambodia ဒီး ယိၤကီၢ်ဘၣ်. မ့မ့ၢ်လၢ Cambodia ဒီးယိၤကီၢ်န့ၣ် ယိၤအတပျံၤဝဲက့ဘၣ်, ဘၣ်မတၤဒုလဲၣ် တၢ်စုတၢ်ကဝဲၤ ကွၢ်လိာ်သးဒီးထံဒီးသိး အခါအံၤန့ၣ် တၢ်ဂၢၤဝဲဒၣ်လိၣ်ပာ်သးသမူန့ၣ် တၢ်အရ့ဒိၣ်န့ၣ် တၢ်ကဟူးထီၣ်ကဒီးဝဲတဘျီလၢပှၤဆ့ကၤဂီၤအဖှဲးတဒူၣ်န့ၣ် လၢအယီၢ်တံၢ်ထူတံၢ်ဝဲဒၣ်လိၣ်ပာ်လၢအပူၤကွံာ် လၢတၢ်စံးတၢ်ကတိၤမ့ၢ်ဂ့ၤ လၢတၢ်ပာ်ဖျါမ့ၢ်ဂ့ၤ ကတၢၢ်ကတၢၢ်န့ၣ် ပဲန့ၢ်က့ၤဝဲဒၣ် orange ဖးစိၣ် ပဲက့ၤဝဲဒၣ်လၢအခိၣ်န့ၣ် ကစၢ်ခွံပူၤခိၣ်, အခါအံၤအတၢ်ဂ့ၢ်န့ၣ် ဖျါထီၣ်ဝဲဒၣ် တဘျီတစဲးတဘျီတစဲးဒီး ပှၤနာ်န့ၢ်အီၤတန့ၢ်လၢၤဘၣ်န့ၣ်လီၤ. ကတဲမၤပှဲၤန့ၣ် ဒီပုၢ်ဝဲၢ်က့ၤပဲာ်ထံနီၤဖးကွၢ်, ပအဲၣ်ကိးဂၤဒဲး ပကွၢ်က့ၤ အ politics သ့ၣ်တဖၣ် policy သ့ၣ်တဖၣ် အဂ့ၤခဲလၢာ်ဘၣ်ဆၣ်သနာ်က့ တၢ်လၢပဘၣ်ပဲာ်ထံနီၤဖးန့ၣ် အဝဲသ့ၣ်အတၢ်ခူသူၣ်လၢအကကဲထီၣ်တၢ်ကီတၢ်ခဲ လၢထံကီၢ်အဂီၢ်န့ၣ် ပှၤသ့ၣ်ညါချုးအတၢ်န့ၣ်လီၤ. တဲမၤပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.